ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤဒုး ဖဲထံၣ်လိာ်ကဒီးသးလၢ Bless Manipur Channel ဒီးလံနီၤ. အဝဲဒၣ်ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ယဆိကမိၣ်လၢကမ့ၢ်ဝဲဒၣ်ထဲတၢ်ဒုးတၢ်ယၤအကစီၣ်လီၤတနံၤညါမ့ၢ်နီၤ, ပမ့ၢ်တဲန့ၣ် သနာ်က့တၢ်ဂ့ၢ်န့ၣ်အိၣ်ဒီဒူၣ်ညါ ဒီးထံခိၣ်ဒိၣ်ယွၤဒ် ဒီးဘုလီၤထွံနၢ်လီၤထွံဒီးတၢ်ကဲထီၣ်သးတၢ်ကီတၢ်ခဲကလုာ်ကလုာ်လီၤ ဒီပုၢ်ဒီဝဲၢ်, ပတဲခဲလၢာ်ဒုး တဲတလၢာ်လၢၤဘၣ်မ့ၢ်နီၤ. ခီပညီဘၣ်ကွဲးကျိးထံက့ၤန့ၣ် အိၣ်ဒီဒူၣ်ညါ, သနာ်က့ဒီး အဝဲတၢ်လၢအရ့ဒိၣ်လၢတၢ်ဒုးတၢ်ယၤတပၤ ဒီးပကထိၣ်သတြီၤဒီးပကတဲထွဲစ့ၢ်ကီးဒီး တၢ်အိၣ်သးလၢကမျၢၢ်တပၤမ့ၢ်နီၤ. ဒီးတချုးဒံးလၢပလဲၤဝဲဒၣ်တၢ်ကစီၣ်ဒံးဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢခဲလၢဝ့ၢ်ဖၣ်အၣ်အပူၤန့ၣ်ဒုး ပသ့ၣ်ညါလၢပှၤသူၣ်ဘီၣ်သးစၢ်သ့ၣ်တဖၣ်ဒီး ပှၤမၢနုာ်လီၤဆူၣ်ဘၣ်လဲၤကဲသုးအိၣ်လံ, ဒီးတၢ်လီၢ်အါတီၤဒ်န့ၣ်အသိးစ့ၢ်ကီး ဒီးတၢ်လီၢ်ဟီၣ်ကဝီၤတနီၤနီၤ ဒီးတၢ်ပာ်ဖှိၣ်ဝဲစရီန့ၣ် ပသ့ၣ်ညါဘၣ်လၢသုးမီၤစိရိၤ လၢအဝဲသ့ၣ်ထၢဝဲဒၣ်အသုးသီ လၢခီပညီအဝဲဒၣ်ဖဲတၢ်ကဘၣ်နုာ်လီၤကဲသုးမ့ၢ်နီၤ, အဝဲဒၣ်သုးလၢကဲသုးသီတဖၣ်န့ၣ် တၢ်ပာ်ဖှိၣ်စရီသံထီၣ်ဘးလၢအဂၤလၢ 400 ဃၣ်ဃၣ်လံ. တၢ်ဂ့ၢ်သ့ၣ်တဖၣ်န့ၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်ဒုးန့ၣ် ပတတဲလၢအထီလၢၤဘၣ်. ဒီးပကလဲၤဝဲဒၣ်လၢပကညီ တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် တၢ်ကစီၣ်တၢတခါန့ၣ် ပသ့ၣ်ညါဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်ပူၤ ပသ့ၣ်ညါဝဲဒၣ်လၢဝီၢ်ရီကီၢ်ဆၣ်နီၤ လၢဃုသပျၢၢ်ဟီၣ်ကဝီၤဖဲန့ၣ် လၢအမ့ၢ်ဝဲဒၣ် လှုပ်ရှားနီၤ ကဒီးလှုပ်ရှားသုးကလၢၤန့ၣ် ပသ့ၣ်ညါလၢ KNLA ထီၣ်မၤန့ၢ်ဝဲလံ. ဘၣ်ဆၣ်သနာ်က့ တၢ်ဒုးတလီၤကယၤဒံးဘၣ် ပှၤဘၣ်လူၤခးဒံးပယီၤသုးလၢအကံၣ်တဖၣ်န့ၣ်ဒံးအဃိန့ၣ် တၢ်ဂ့ၢ်တခါ ဒီးတၢ်ကစီၣ်လၢကပိာ်ထွဲထီၣ်ကသးအခံန့ၣ် ကမ့ၢ်စ့ၢ်ကီးဝဲဒၣ်ဒီး လေးကေကော် စွယ်တော်ကုန်း အတၢ်ဒုးနာ်က့တလီၤကယၤနီတစဲးဘၣ် တၢ်ဒုးဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. တၢ်ဂ့ၢ်တၢ်ကျိၤလၢကပိာ်ထွဲသးခံတဆံးတက့ၢ်. ဒီးတကပၤဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်သုးက့လွံၢ်စ့ၢ်ကီး တၢ်ဒုးကဲထီၣ်ဒံးဝဲဖၢမုၢ်ခဲအံၤ လၢတနီသရံၣ်အကီၢ်ဆၣ်ဟီၣ်ကဝီၤပူၤ တၢ်ဒုးကဲထီၣ်ဝဲဒၣ်ဖဲကိးဒၣ် ထူထောင်နီၤ အဝဲ ဘၢၣ်စၢၤဒီးအဝဲဒၣ် 5 မိုင် 6 မိုင်သဝီမ့ၢ်တၢ်ဒုးကဲထီၣ်ဝဲ ဒီးတခါကဒီးဒုးန့ၣ် တၢ်ဒုးတဝံၤဒံးဘၣ် ဒီးပသ့ၣ်ညါစ့ၢ်ကီးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့နွံဟီၣ်ကဝီၤပူၤ လၢပသ့ၣ်ညါလၢသုးက့ဃုဒီးသုးက့နွံဆၢ လၢပသ့ၣ်ညါဝဲဒၣ်ကီးတရံးကီၢ်ဆၣ်ဒီးသန့ဆါကီၢ်ဆၣ် ဟီၣ်ကဝီၤပူၤဖဲန့ၣ် ပယီၤသုးသ့ၣ်တဖၣ်လူၤတမျးတၢ်အဃိ ကမျၢၢ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါဘၣ်တခါစုာ်စုာ် ဒ်တၢ်ရဲၣ်လီၤကျဲၤလီၤဝဲအသိးန့ၣ်လီၤ. ဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်အတၢတခါန့ၣ် မ့ၢ်ဝဲဒၣ် KNU KNLA သုးက့နီၣ်ဂံၢ်ဃုနီၤ ထီၣ်မၤန့ၢ်ဝဲဒၣ်သုးမီၤစိရိၤ လှုပ်ရှား သုးကလၢၤနီၤ, လှုပ်ရှား သုးကလၢၤတဖျၢၣ်အံၤလၢအပူၤကွံာ်န့ၣ် မ့ၢ်တ့ၢ်စ့ၢ်ကီးဝဲဒၣ် KNLA သုးရ့ၣ် 16 သုးက့ဃု အသုးကလၢၤလီၢ်လံၤစ့ၢ်ကီးမ့ၢ် တၢ်ဘံၣ်တၢ်ဘၢသုးကလၢၤမ့ၢ်နီၤ. တၢ်ဂ့ၢ်န့ၣ်မ့ၢ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ်ဝီၢ်ရီကီၢ်ဆၣ်အပူၤန့ၣ်နီၤ, ဝီၢ်ရီကီၢ်ဆၣ်အပူၤန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ သုးမီၤစိရိၤအသုးလၢဟဲထီၣ်ဟံးန့ၢ်ဝဲတၢ်လီၢ်ဖဲ လှုပ်ရှား ကိးဒၣ်နီၤ လှုပ်ရှား အသုးကလၢၤဟဲဆီလီၤသးဖဲန့ၣ်သ့ၣ်တဖၣ်အံၤန့ၣ် သုးကလၢၤအံၤနီၤ ဒ်သိးအသုးကလၢၤတဖျၢၣ်အံၤန့ၣ် သုတလီၤတဂ့ၤအဂီၢ်န့ၣ် သုးမီၤစိရိၤကဘီယူၤတဖၣ် ဂုာ်ကျဲးစၢးတြီဆၢဒုးစၢၤဝဲအပှၤသ့ၣ်တဖၣ်ခးလီၤတၢ်တၢလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့ တဲဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကမျၢၢ်သုး PDF တဖၣ် သုးပာ်ဖှိၣ်တဖၣ်အံၤ တၢ်ဟ့ၣ်လီၤသးဒီးတၢ်ဂုာ်ကျဲးစၢး တအိၣ်ဒီးတၢ်ခီၣ်ဆူသးဘၣ်အဃိ ဖဲလါစဲးပထ့ဘၢၣ် 12 သီ 2024 နံၣ် ဂီၤခီဆၢကတီၢ်န့ၣ် တၢ်ထီၣ်ရှဲပျီကွံာ်ဝဲသုးကလၢၤဝဲအံၤန့ၢ်ဝဲဒၣ်န့ၣ်လီၤ. ဒ်တၢ်တဲပၠးဝဲဒၣ်အသိး သုးမီၤစိရိၤ လှုပ်ရှား အသုးကလၢၤအံၤ KNLA ဒီး PDF သုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲ ပံးဝဲ သုးမီၤစိရိၤတဖၣ်အစ့ၢ်ကီးမ့ၢ်ဂ့ၤ, ဆှၢထီၣ်ဆှၢလီၤတၢ်အီၣ်တၢ်အီမ့ၢ်ဂ့ၤ, တၢ်ဟးထီၣ်အကျဲသ့ၣ်တဖၣ်န့ၣ် အိၣ်ဝဲဒၣ်တတီၤဖိလံ, ခီပညီန့ၣ် ကယံာ်ဝဲဒၣ်တလါဘျဲၣ်ဘျဲၣ်ဒ်န့ၣ်မ့ၢ်နီၤ, တတီၤဖိလံ တဲဝဲဒၣ်ဒီး ဘၣ်တၢ်ခးတံၢ်စ့ၢ်ကီးဝဲသ့ၣ်အဃိ သုးမီၤစိရိၤသ့ၣ်တဖၣ်အံၤ တၢ်ထီၣ်ခးဝဲသ့ၣ်ဖဲလါစဲးပထ့ဘၢၣ် 11 သီတနံၤန့ၣ် တၢ်ထီၣ်ခးဝဲသ့ၣ်ဒိၣ်ဒိၣ်မုၢ်မုၢ်ဖဲန့ၣ်ဒီး တူၢ်ဝဲတန့ၢ်အဃိ ဖဲလါစဲးပထ့ဘၢၣ် 11 သီ မုၢ်နၤခီဖးဖီမုၢ်န့ၣ် တဲဝဲဒၣ်သုးမီၤစိရိၤသုး လၢအအိၣ်လၢသုးကလၢၤပူၤသ့ၣ်တဖၣ်အံၤန့ၣ် ပာ်တ့ၢ်က့ၤအသုးကလၢၤဒီး ဃ့ၢ်ထီၣ်က့ၤဝဲဒၣ်ခဲလၢာ်န့ၣ်လီၤ. စံၣ်ဝဲဒၣ်ခဲလၢာ်န့ၣ်လီၤ တဲဝဲဒၣ်. တၢ်ဂ့ၢ်အံၤ ဟီၣ်ကဝီၤ KNLA ပှၤဟူးဂဲၤလၢဒုးယၤတၢ်မဲာ်ညါတဂၤပာ်ဖျါဝဲဒၣ်လီၤ. ခီဖျိ KNLA ဒီး PDF တဖၣ်ခးဒီး ခးဒီး ကျိဖးဒိၣ် ဒီးလဲၤတၢၤလီၤဒီး drone မ့ၣ်ပိၢ် အါအါဂီၢ်ဂီၢ်အဃိ သုးမီၤစိရိၤအသုးကလၢၤပူၤ တၢ်သူၣ်ထီၣ်အဖုးတဖၣ် ဒီးဒဲလၢသူၣ်ထီၣ်ဝဲလၢသုးကလၢၤပူၤတဖၣ် လီၤပူၤလီၤပှီၢ်ဟးဂီၤဝဲဒီဒူၣ်လီၤ. အဝဲသ့ၣ်တီၤခးတၢ်တဘူၣ်လၢၤဘၣ်ဒီး တဲဝဲဒၣ် မုၢ်နၤခီတၢ်စူၤဝဲဒိၣ်ဒိၣ်ဆၢကတီၢ်န့ၣ် ဟးထီၣ်ဃ့ၢ်ဝဲဒၣ်ခဲလၢာ်န့ၣ်လီၤ. ဖဲအဝဲသ့ၣ်ဟးထီၣ်ဃ့ၢ်ဖျိးအခါ KNLA ဒီး PDF လူၤကဝီၤခးအဝဲသ့ၣ်စ့ၢ်ကီးလီၤ. အဃိ အဝဲသ့ၣ်ဒွးဝဲလၢကက့ၤဝဲဒၣ်ဆူအနါကွ့တကပၤ ဘၣ်ဆၣ်သနာ်က့ ခီဖျိလၢ KNLA ဒီး PDF တကပၤ လဲၤကဝီၤတြီၤခးဝဲသ့ၣ်အဃိဒီး အဝဲသ့ၣ်က့ၤစံၣ်ဃီၤဝဲလၢပှၢ်လၢ်ကျါ က့ၤနုာ်လီၤလၢပှၢ်လၢ်ကျါစံၣ်သဖှူဝဲဒၣ်ဒ်သိးကက့ၤဝဲဒၣ်ဆူစခန်းကြီးတကပၤန့ၣ်လီၤ. ဖဲန့ၣ်အခါစ့ၢ်ကီး ခီဖျိအဝဲသ့ၣ်က့ၤလၢပှၢ်လၢ်ကျါအဃိ KNLA ဒီး PDF တကပၤနာ်က့ လူၤတရီးလူၤခးအဝဲသ့ၣ်သ့တနံၤကျၢၤလီၤ. တုၤလၢခဲအံၤဒၣ်လဲာ် ပှၤလူၤခးဒံးအဝဲသ့ၣ်ဘၣ်ဖၢဒံးလီၤ. ခီပညီတနီၤစံၣ်ဒီးပှၤလူၤခးလၢ ပှၤစံၣ်န့ၢ်ပှၤတပျဲစံၣ်ပူၤဘၣ်မ့ၢ်နီၤ, ကက့ၤလၢအနါကွ့အီၤဒီးပှၤပအ့ ပှၤခးနီၤ, အဝဲစံၣ်စံၣ်ဒီးလၢမုၢ်နၤဃိ ပှၤသ့ၣ်ညါချုးမ့ၢ်နီၤ, ဒီးစံၣ်လၢ အဝဲဒၣ်က့ၤစံၣ်လၢအပှၢ်ပူၤ ကလဲၤစံၣ်လၢစခန်းကြီးဒီး ပှၤလူၤခးဒံးဝဲအဖၢမုၢ်လီၤ. ခဲအံၤဒၣ်လဲာ်န့ၣ် တဲဝဲဒၣ် တၢ်လူၤခးဒံးအဝဲသ့ၣ်အဖၢမုၢ်လီၤ. ခီပညီဒီးစံၣ်ဒံးတၢ် ပှၤစံၣ်ဒီးကျိတဝၢ်ဒုနီၤ, တမ့ၢ်အဝဲစံၣ်ဒ်သိးလၢကျီၢ်ပနၢ် လံၣ်ဘီစံၣ်ဒီးကျိ နဘၣ်လူၤခးလူၤကစီၤလူၤကစီၤယမ့ၢ်နီၤ, နဘၣ်လူၤယၤဒီးတၢ်စူၤတၢ်အုၣ်ဘၣ်မ့ၢ်နီၤ. မ့မ့ၢ်လၢအဝဲသ့ၣ်အသုးကလၢၤပူၤဒု အတၢ်အီၣ်တၢ်အီလၢအိၣ်တီၢ်တဖၣ်န့ၣ် တချုးလၢဟးထီၣ်ဝဲဘၣ်န့ၣ် မၤဟးဂီၤဆိဝဲချုးတနီၤ ဘၣ်ဆၣ်သနာ်က့ အကျိချံပှၤသၣ်ဒီးအပှၤလၢအသံအိၣ်တီၢ်တနီၤဒု တခူၣ်လီၤဝဲဘၣ်အိၣ်ဝဲ, ဒီးကျိချံပှၤသၣ်သ့ၣ်တဖၣ်ဒုအိၣ်တီၢ်ဝဲ, တၢ်စုကဝဲၤစ့ၢ်ကီးအိၣ်တီၢ်ဝဲဒၣ်န့ၣ်လီၤ. တဲဝဲဒၣ် ဖဲတၢ်ထီၣ်ရှဲပျီကွံာ်ဝဲသုးကလၢၤအခါန့ၣ် တၢ်ဘၣ်ရှဲဃုာ်ဒီးမ့ၣ်ပိၢ်သ့ၣ်တဖၣ်ဒီး ပသ့ၣ်ညါဘၣ်ဝဲဒၣ်လၢ KNLA PDF တဖၣ်ရှဲန့ၢ်ဝဲမ့ၣ်ပိၢ်, မ့ၣ်ပိၢ်ဒိၣ်, မ့ၣ်ပိၢ်ခီၣ်ယီၢ်, မ့ၣ်ပိၢ်တၢ်ဘိသ့ၣ်တဖၣ် ခီပညီန့ၣ် ထွဲးမၤ န့ၢ်မၤတဖၣ်န့ၣ် ဒီဒူၣ်စ့ၢ်ကီးန့ၣ်လီၤ. ဒီးလိၣ်ဆါသဝီသုးကလၢၤအံၤ တဲဝဲဒၣ် လၢအပူၤကွံာ်မ့ၢ်ဝဲဒၣ် KNLA သုးရ့ၣ် 6, သုးက့ sorry သုးက့ 6, သုးရ့ၣ် 16 သုးကလၢၤ ဒံၣ်ဘၢအသုးကလၢၤအလီၢ်န့ၣ်လီၤ. ဆၢကတီၢ်ဖဲ 2021 အခါန့ၣ် သုးမီၤစိရိၤသုးကျိၤတဖၣ်ဟဲထီၣ်သဖှိဝဲဒၣ်တၢ် ပှၤနီၣ်ဂံၢ်ကအိၣ်ဝဲသုးကျိၤခံဘိ နီၣ်ဂံၢ် 300 ဃၣ်ဃၣ်အဃိ ခီဖျိလၢသုးဂံၢ်ဘါဖဲန့ၣ် အဝဲတစှၤမ့ၢ်နီၤ, ခီပညီ ဒံၣ်ဘၢတၢ်ဘံၣ်တၢ်ဘၢသုး ခီပညီ ဂၤက့စခါမ့ၢ်နီၤ, နဟဲထီၣ်တဘျီ 300 ဒု နတီၤဒု နတီၤတန့ၢ်ဘၣ်နီၤ, ပှၤကညီလၢနမ့ၢ်အိၣ်ဖဲ 10 20 နတီၤတန့ၢ်ဘၣ် တၢ် 300 လီၢ်ခိၣ်န့ၣ် KNLA ဘၣ်သုးပလဲၤက့ၤအသးဒီး တဲဝဲဒၣ် တုၤဖဲမီၤစိရိၤဟဲထီၣ်ဆီလီၤအသးဖဲ 2021 ဝံၤန့ၣ် တၢ်ဒုးက့ၤကဲထီၣ်ဝဲဒၣ်ဝဲ separate ထီဘိလီၤ. ဒီး KNLA တကပၤစ့ၢ်ကီးအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကမၤန့ၢ်က့ၤဒါက့ၤဝဲသုးကလၢၤဝဲလီၤ. တၢ်လူၤခးတၢ်ဒုးကဲထီၣ်လၢဟီၣ်ကဝီၤပူၤသ့ၣ်တဖၣ် တၢ်ဆၢကတီၢ်ယံာ်ဝဲဒၣ် 3 နံၣ်ဘျဲၣ်အတီၢ်ပူၤအံၤန့ၣ် တၢ်သ့ၣ်ညါက့ၤဝဲဒၣ်တုၤဝဲဒၣ်ဖဲလါစဲးပထ့ဘၢၣ် 12 သီ 2024 နံၣ်အဆၢကတီၢ်အံၤန့ၣ် KNLA က့ၤမၤန့ၢ်ကဒါက့ၤဝဲဒၣ်သုးကလၢၤအံၤလံန့ၣ်လီၤ. သုးကလၢၤဝဲအံၤန့ၣ် စးထီၣ်လၢသုးမီၤစိရိၤဟဲဆီလီၤသးဝံၤအလီၢ်ခံန့ၣ် တဲဝဲဒၣ် မီၤစိရိၤသုးသ့ၣ်တဖၣ်န့ၣ် မၤဂ့ၤထီၣ်ဝဲသုးကလၢၤအံၤ သုတလီၤတဂ့ၤအဂီၢ်န့ၣ် ဟးခးလီၤတၢ်လၢကဘီယူၤမ့ၢ်ဂ့ၤ, ဟးခးလီၤကျိဖးဒိၣ်လၢကဘီယူၤမ့ၢ်ဂ့ၤ, ဒီးခးလီၤစ့ၢ်ကီးကျိဖးဒိၣ်လၢ လိၣ်ဆါသဝီပူၤမ့ၢ်ဂ့ၤ, ကမျၢၢ်ဟံၣ်တဖၣ်ဟးဂီၤဝဲ, အူအီၣ်ဝဲ, သီခါဖၠၣ်နာ်က့ဟးဂီၤဝဲ, ဒီးပှၤသဝီဖိနီၣ်ဂံၢ်လၢအကထိကဲထီၣ်ပှၤလၢဃ့ၣ်အိၣ်ကဒုသးလၢတၢ်ဒုးစ့ၢ်ကီးန့ၣ်လီၤ. ဆၢကတီၢ်ဖဲလါမ့ၤအဆၢကတီၢ် 2024 န့ၣ် ဝီၢ်ရီကီၢ်ဆၣ်အပူၤ ဃိၣ်သၢပျီၢ်ကဝီၤအံၤ လ့နီၣ်တီၤစိသုးကလၢၤအံၤနာ်က့ KNLA Lion Battalion ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်တ့ၢ်ဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ အနါကွ့ဗျူဟာသုးကလၢၤအိၣ်တ့ၢ်က့ၤဝဲထဲတဖျၢၣ်ဖဲဟီၣ်ကဝီၤဖဲန့ၣ်န့ၣ်လီၤ. ဆၢကတီၢ်ခဲအံၤနာ်က့ KNLA ဒီး PDF ကဝီၤတံၢ်ဃာ်ဝဲအနါကွ့သုးကလၢၤဒီး တၢ်ဒုးစ့ၢ်ကီးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. မီၤစိရိၤသုးတကပၤနာ်က့ သုးကလၢၤအံၤသုတလီၤတဂ့ၤအဂီၢ် ခးလီၤကျိဖးဒိၣ် ဟဲကွံာ်လီၤတၢ်ဒီးမ့ၣ်ပိၢ်အိၣ်ဝဲကိးမုၢ်နံၤဒဲးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါ, ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီးလ့က့ၢ်ကီးတၢ်ဒုးကစီၣ်ပိာ်ထွဲနီၤ. တၢ်ဂ့ၢ်တၢ်ကျိၤပသ့ၣ်ညါဝဲန့ၣ်မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဝ့ၢ်လၢအမ့ၢ်ဝဲကီၢ်ဆၢ, ကီၢ်ဆၢဝ့ၢ် ရၤမတံဝ့ၢ်ကလံၤထံးတကပၤ လ့က့ၢ်ကီးဝ့ၢ်သီ လၢအမ့ၢ်ဝဲဒၣ် အဝဲသုးမီၤစိရိၤကျိဖးဒိၣ်အသုးကလၢၤ စွဲဒီးအမၠီၣ်ကိအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသိၣ်မှံၤသုးတဖၣ် တၢ်ထီၣ်ခးဒံးဝဲအဖၢမုၢ်လီၤ. သုးမီၤစိရိၤတကပၤ ဒ်သိးအသုးကလၢၤသုတလီၤတဂ့ၤအဂီၢ်နာ်က့ အိၣ်ခိးတြီဆၢခီၣ်ဆၢဒုးတၢ်ဒူဒူစ့ၢ်ကီးန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤဒုး နၤခးယၤခးလဲၤလိာ်လီၤ. နခးကျိဖးဒိၣ် ယၤခးလိာ်သးဒီးကျိဖးဒိၣ်လီၤ. ဒီးတၢ်လဲၤတၢၤလီၤဒီး drone မ့ၣ်ပိၢ် နၤတၢၤလီၤသးလၢ drone မ့ၣ်ပိၢ် ယၤတၢၤလီၤ drone မ့ၣ်ပိၢ်န့ၣ် အိၣ်ဝဲဒၣ်မုၢ်နၤမုၢ်ဆါ သ့တနံၤသ့တနၤကျၢၤလီၤ. မူခိၣ်ဒုးစူၤသပှၢ်ကတၢၢ်လီၤ ဒိၣ်ဒိၣ်မုၢ်မုၢ်လီၤ. တၢ်ဒုးစ့ၢ်ကီးကဲထီၣ်စ့ၢ်ကီးဒိၣ်ဒိၣ်မုၢ်မုၢ်လီၤ. ပှၤလၢအအိၣ်လၢဝ့ၢ်မဲၢ်စီးတပၤနာ်က့နာ်က့ တဲဝဲဒၣ် နၢ်ဟူဝဲကျိသီၣ်ကလုၢ်အံၤသီၣ်ဝဲတုၤ ကိးမုၢ်နံၤကိးမုၢ်နၤလီၤ. သုးမီၤစိရိၤတကပၤ ဟဲခးလီၤတၢ်ဒီးကဘီယူၤစ့ၢ်ကီး ဟဲတၢၤလီၤန့ၢ်အသကိးသ့ၣ်တဖၣ် အတၢ်အီၣ်တၢ်အီဒီး ကဘီယူၤတၢၤလီၤဝဲဒီးလံာ်ထံ ခီပညီဒ်န့ၣ်မး ဘၣ်ဆၣ်သနာ်က့ တၢ်ဖိတၢ်လံၤတဖၣ်အံၤ တလဲၤလီၤတုၤလၢသုးမီၤစိရိၤအအိၣ်ဘၣ်ဒီး တုၤဝဲဒၣ်ဆူပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်အအိၣ်ဒီး တၢ်မၤန့ၢ်ဝဲအိၣ်စ့ၢ်ကီးလီၤ. တၢ်လီၢ်လၢသုးမီၤစိရိၤအအိၣ်ဘၣ်, တၢ်လီၢ်လၢသုးမီၤစိရိၤအအိၣ်ဟီၣ်ကဝီၤဃီဒ်န့ၣ် တလဲၤလီၤတဲာ်ဝဲဘၣ်. တကပၤတခီဘၣ်ဃးဒီးဒုးယၤတၢ်ကစီၣ်ဒုး တၢ်အိၣ်သး ခဲအံၤကိၢ်ကိၢ်လၢၤလၢၤလီၤ. လၢဒုးယၤတၢ်ရဲၣ်တၢ်ကျဲၤတၢ်အိၣ်သးကလၢကပှဲၤခီန့ၣ် ပှၤဘၣ်မူဘၣ်ဒါတဖၣ် ဒီးခိၣ်နၢ်သ့ၣ်တဖၣ်ကပာ်ဖျါထီၣ်က့ၤဝဲဆူမဲာ်ညါလၢအလၢအပှဲၤန့ၣ်လီၤ. ဆၢကတီၢ်ခဲအံၤ တၢ်ဒုးကဲထီၣ်ပၠးဒိၣ်ဒိၣ် ဖဲကီၢ်ဆၢတကပၤနာ်က့ ဖဲတၢ်ဒုးကဲထီၣ်ဟီၣ်ကဝီၤအလီၢ် ဘူးဝဲဒီးကီၢ်ဆၢသူမှဲကျိတကပၤန့ၣ် ထံကျိခီဒီးဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်, ပှၤဃ့တၢ်ဒုးဖိဖဲဟီၣ်ကဝီၤဖဲန့ၣ်တဂၤတဲဝဲဒၣ်ဒ်အံၤ, တၢ်ဒုးဟီလၢလီၢ်ခံဒီးကဲထီၣ် မဲာ်ညါတခီထံအီၤဒီးဒိၣ်ထီၣ်တၢ်နးဒိၣ်မးလီၤ. ကီၢ်ဆၢသူမှဲကီၢ်ခိၣ်သဝီသ့ၣ်တဖၣ် ဒီးပှၤဃ့ၢ်အိၣ်ကဒု တစိၢ်တလီၢ် အဝဲသုးလီၢ်သုးကျဲဒဲကဝီၤဖိသ့ၣ်တဖၣ်စ့ၢ်ကီးလီၤဘၢဝဲန့ၣ်လီၤ. ထံဒုၣ်ဒီၣ်ခီတပတုာ်ဒံးဘၣ်, တၢ်ဒုးနာ်က့တလီၤကယၤနီတစဲးဘၣ်. ပှၤဃ့တၢ်ဒုးဖိတဂၤစံးဝဲ ကျိဖးဒိၣ် ကျိဖိဒုးသီၣ်ဝဲဒၣ်သ့နံၤသီတနၤကျၢၤလီၤ. ဆၢကတီၢ်ခဲအံၤ ထံခီဒိၣ်နာ်က့လၢသဝီပူၤန့ၣ်က့ၤတဘူၣ်ဘၣ်. သုးမီၤစိရိၤတကပၤနာ်က့ ဘၣ်ယိၣ်ဝဲလၢအသုးကလၢၤအံၤကလီၤဒီး ဟးခးလီၤနါစိၤတၢ် ဟဲတၢၤလီၤမ့ၣ်ပိၢ် ခးလီၤကျိဖးဒိၣ်လၢသဝီပူၤအိၣ်ဝဲစ့ၢ်ကီးလီၤ. တၢ်ဒုးဆူၣ်ထီၣ်အဃိ နကခီလၢအဝဲ သူမှဲကျိဝၢ်တပၤဒုးနခီတသ့ဘၣ်, ထံကျိဒုးဒိၣ်လီၤဒိၣ်ဒိၣ်မုၢ်မုၢ်လီၤခဲအံၤလီၤ. ယိၤကီၢ်တကပၤနာ်က့ ကျဲဟးဂီၤထံလုၢ်ဘၢတၢ် ဒီးကါကျဲတိၤသ့ၣ်တဖၣ်ဟးဂီၤအိၣ်စ့ၢ်ကီးလီၤ. ပှၤသဝီဖိလၢအဃ့တၢ်ဒုး လၢအအိၣ်လၢယ့ၤသ့ၣ်ကူ ဟီၣ်ကဝီၤတဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ကညီကီၢ်စဲၣ်ပူၤ တၢ်လီၢ်ဟီၣ်ကဝီၤသ့ၣ်တဖၣ်ဒ်တၢ်ပာ်ဖျါတ့ၢ်ဝဲအသိး လၢကညီကီၢ်စဲၣ် ကီၢ်သူလ့ၤတၢ်ပၢဟီၣ်ကဝီၤဒီတဘ့ၣ် လ့က့ၢ်ကီး အမံၣ်အီၣ်ကိ သုးကလၢၤတၢ်ဒုး တၢ်ဒုးကဲထီၣ်အဖၢမုၢ်, ဒီးဒုးန့ၣ် အနါကွ့သုးကလၢၤတၢ်ဒုးကဲထီၣ်ဝဲအဖၢမုၢ်, ဒီးကီးတရံးဟီၣ်ကဝီၤပူၤ ကၠိဒိတၢ်ဒုးကဲထီၣ်ဝဲအဖၢမုၢ်, ဃိၣ်သၢဖျၢၣ်ဟီၣ်ကဝီၤတၢ်ဒုးကဲထီၣ်ဝဲအဖၢမုၢ်, သၣ်ဒီးသုးက့ခံဟီၣ်ကဝီၤတၢ်ဒုးကဲထီၣ်ဝဲအဖၢမုၢ်, ဖၣ်ပူၣ်ဟီၣ်ကဝီၤတၢ်ဒုးကဲထီၣ်ဝဲအဖၢမုၢ်, ကတၢၢ်တံာ်တၢ်ဒုးကဲထီၣ်ဝဲအဖၢမုၢ်, တနီသရံၣ်ဟီၣ်ကဝီၤသုးက့လွံၢ်တၢ်ဒုးကဲထီၣ်ဝဲအဖၢမုၢ်, ဘံလ့ ကၠဲၣ်ထိၣ် သထုံ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်, ဟီၣ်ကဝီၤသ့ၣ်တဖၣ် တၢ်လီၢ်သ့ၣ်တဖၣ်အံၤန့ၣ် KNLA KNDO ဒီး PDF သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲလၢ 24 နၣ်ရံၣ်လၢဟီၣ်ကဝီၤလၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢအမ့ၢ်ဝဲဒၣ် KNU ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်ဟီၣ်ကဝီၤပူၤန့ၣ်လီၤ. အဝဲန့ၣ်သုနၢ်ပၢၢ်ကရှဲလီၤမး ဒီပုၢ်ဒီဝဲၢ်မးနီၤ, တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးကဒီးလၢသုးက့လွံၢ်တကပၤ တၢ်ဒုးတခါဒီပုၢ်ဒီဝဲၢ်မးနီၤ. သုးက့လွံၢ်တၢ်ဒုးကစီၣ်ဒုန့ၣ် မ့ၢ်ဝဲဒၣ်ဒ်အံၤမးနီၤ, ပသ့ၣ်ညါဘၣ်လၢတၢ်ဂ့ၢ်န့ၣ် တဘၣ်တၢ်ကွဲးလီၤဝဲဒ်အံၤ, KNU အဝဲဘျ့ဒဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၣ်ဟီၣ်ကဝီၤပူၤလၢကိးဝဲဒၣ် ထူၣ်တီၣ် ကိးဝဲဒၣ် ထူၣ်တီၣ်နီၤ, ထူၣ်တီၣ်ဖဲန့ၣ်မးနီၤ, ထူၣ်တီၣ်ဖဲန့ၣ် သုးမီၤစိရိၤအသုးတဖၣ် လၢကဟဲထီၣ်လူၤဝဲစ့ၢ်ကီး ဒီးကလဲၤပာ်ဖှိၣ်အသးလၢထူၣ်တီၣ်ဟီၣ်ကဝီၤပူၤန့ၣ် ဟဲထီၣ်ဝဲဒီးတၢ်ဘၣ်သဂၢၢ်တၢ်ခးလိာ်သး ကဲထီၣ်ကဒါက့ၤဝဲဒၣ်ဒီး KNLA ဒီး PDF သုးပာ်ဖှိၣ်တဖၣ်ဖဲ 5 မိုင် ဒီးအဝဲ 6 မိုင်သဝီဖဲန့ၣ်န့ၣ်လီၤ. သုးမီၤစိရိၤတဖၣ်အံၤ ဒ်သိးကဟဲထီၣ်တုၤဝဲဒၣ်လၢ ထူၣ်တီၣ် ထူၣ်တီၣ် ကထူၣ်တီၣ် တကပၤအဂီၢ်န့ၣ် ကဘၣ်ဟဲခီဖျိဝဲ 5 မိုင်ဒီး 6 မိုင် ခီမီ 5 မံၤလးဒီး 6 မံၤလးသဝီဖဲန့ၣ်န့ၣ်လီၤ. ဆၢကတီၢ်ခဲအံၤ အဝဲသ့ၣ်ဟဲတုၤဝဲဒၣ်ဖဲ 5 မံၤလးသဝီန့ၣ်လီၤ. အဝဲသ့ၣ်ဂုာ်ကျဲးစၢးဃုကျဲဝဲဒ်သိး ကလဲၤပာ်ဖှိၣ်ထီၣ်အသး အဂံၢ်အဘါဆူထူၣ်တီၣ်န့ၣ် ဂုာ်ကျဲးစၢးဝဲကျဲဘိဘိလီၤ. တၢ်ဂ့ၢ်အံၤအဃိ ဒ်သိးအဝဲသ့ၣ်ဟဲထီၣ်ဝဲသုတန့ၢ်တဂ့ၤအဂီၢ်န့ၣ် KNLA သုးရ့ၣ် 11 မ့ၢ်ဂ့ၤ KNLA လၢသုးက့လွံၢ်အပှၤသ့ၣ်တဖၣ် ပာ်ဖှိၣ်ထီၣ်အသးဒီး PDF နုာ်လီၤခးဝဲလၢတၢ်ဘၢၣ်စၢၤဖဲန့ၣ်န့ၣ်လီၤ. တၢ်ခးလိာ်သးကဲထီၣ်အဃိ သုးမီၤစိရိၤတကပၤအံၤ ဟဲထီၣ်ဝဲတပၢၢ်လၢၤဘၣ်ဒီး က့ၤဂုာ်လီၤကဒါက့ၤအခံဒီး က့ၤအိၣ်ဝဲဒၣ်ဖဲ 5 မံၤလးသဝီ ဖဲ 5 မိုင်သဝီပူၤန့ၣ်လီၤ. ဆၢကတီၢ်ခဲအံၤဒုး တၢ်ဖ့ၣ်ဆၢဒုး ဒိၣ်ထီၣ်ဝဲဒၣ် ဒိၣ်ထီၣ်ဝဲဒၣ်ဒိၣ်မးလီၤ. တနံၤအတီၢ်ပူၤဒုး တၢ်ဒုးန့ၣ် အစှၤကတၢၢ်ကဲထီၣ်ဝဲဒၣ်ခံဘျီန့ၣ်လီၤ. တဲဝဲဒၣ် သုးမီၤစိရိၤတကပၤနာ်က့ ဟဲထီၣ်ဆှၢအါထီၣ်အသုးကွ့ၢ်ကွ့ၢ်လီၤ. ဒီးတကပၤဘၣ်န့ၣ် ဟဲထီၣ်ဆှၢအါထီၣ်တၢ်အီၣ်တၢ်အီဒီး ဟဲထီၣ်စ့ၢ်ကီးဒီးသုးသိလ့ၣ် ဟံးန့ၢ်ဝဲကမျၢၢ်သိလ့ၣ် တကးဘၣ်ဟံးန့ၢ်ဝဲကမျၢၢ်သိလ့ၣ်ဖးဒိၣ်လၢအတီလၢၢ်တီမဲာ်သ့ၣ်တဖၣ်ဒီး ဟဲနီၣ်ဃုာ်ဝဲအိၣ်ဝဲစ့ၢ်ကီးလီၤ. တကပၤတခီ တနီသရံၣ်ကီၢ်ဆၣ်ပူၤအံၤ သုးမီၤစိရိၤအသုးကျိၤတဖၣ် ဟဲထီၣ်ဃုာ်ဝဲအဖုတဘၣ်ဖု, သုးကျိၤတဖၣ်ဟဲထီၣ်ဝဲအဘိတဘၣ်ဘိ, တနီၤနီၤက့ၤလီၤ တနီၤနီၤဟဲထီၣ်အိၣ်ဝဲဒၣ်န့ၣ်လီၤ. ဟီၣ်ကဝီၤသဝီ 17 ဖျၢၣ် ကမျၢၢ်တဖၣ်ဘၣ်ကဲထီၣ်ပှၤဃ့ၢ်မှံဟးဖျိးန့ၣ်လီၤ. တနီၤန့ၣ် ဟဲက့ၤဝံၤဃ့ၢ်အိၣ်ကဒါဝဲ, အခီပညီဒီးက့ၤ တၢ်လီၤကယၤတကဲးဒီးက့ၤ က့ၤဝံၤဒီးစံၣ်ကဒါဝဲဒ်န့ၣ်အိၣ်ဝဲလီၤ. အိၣ်ဝဲလီၤ. ဆၢကတီၢ်ခဲအံၤ ပှၤဃ့ၢ်တၢ်ဒုးတဖၣ်န့ၣ် တၢ်တယာ်ဝဲလၢပှၤနီၣ်ဂံၢ်ခဲလၢာ်လၢဟီၣ်ကဝီၤဖဲန့ၣ် ကအိၣ်ဝဲ 10,000 ဘျဲၣ်လံ. ပှၤလၢအမၤစၢၤဘၣ်ဃးဒီးပှၤဃ့ၢ်တၢ်ဒုးတဂၤအီၤဒုန့ၣ် စံးဝဲဒၣ်ဒ်အံၤ, ပှၤတိစၢၤ ဆၢကတီၢ်ခဲအံၤဒၣ်လဲာ် တဲဒၣ်လၢနကမၤနီၣ်မၤဃါနီၤ ပှၤဃ့ၢ်တၢ်ဒုး အတၢ်မၤနီၣ်ဒုး နမၤလီၤတံၢ်စရီတန့ၢ်ဘၣ်, ခါမၤဒုးကအိၣ် 10,000 လံ. ခီဖျိလၢကမျၢၢ်တဖၣ်နာ်က့နီၤ တၢ်ဃ့ၢ်ပူၤဖျဲးသးသမူအဃိ, ဃ့ၢ်ဝဲဆူအံၤဆူဘး တၢ်လီၢ်အါတံၢ်အါတီၤအဃိဒီး တနီၤဃ့ၢ်ဝဲလၢဝ့ၢ်ပူၤအိၣ်, တနီၤဃ့ၢ်လၢမံၤခိၣ်သိၣ်လးအကျါ, တနီၤဃ့ၢ်ဝဲလၢကီၢ်ဆၢ, တနီၤဃ့ၢ်ဝဲလၢပှၢ်လၢ်ကျါ, တကပၤတခီဆၢကတီၢ်ခဲအံၤ မူခိၣ်ကလံၤသီၣ်ဂီၤ ကလံၤမုၢ်လီၤပၠးလၢတၢ်ဘၢၣ်စၢၤ ဒီးတၢ်စူၤအါ ဒီးတနီၤန့ၣ်ဟဲတဖျိဘၣ်အိၣ်တီၢ်လၢတၢ်ဖးဖီ အိၣ်ကတၢ်ထီဟးအိၣ်ကြီက့ၤလၢပှၢ်လၢ်ကျါလၢအံၤလၢဘၣ်ဒ်န့ၣ်အိၣ်ဝဲစ့ၢ်ကီးလီၤ. အဃိ လၢနကပာ်ဖှိၣ်န့ၢ်ဝဲသ့ၣ်တၢ်လီၢ်တတီၤဃီလၢကဟဲတုၤဖှိၣ်ခဲလၢာ်အဂီၢ်န့ၣ် မ့ၢ်တၢ်ရဲၣ်တၢ်ကျဲၤဖးကီတခါ တၢ်ဘၣ်ကွၢ်ဆၢၣ်မဲာ်လၢမူခိၣ်ကလံၤသီၣ်ဂီၤမ့ၢ်ဂ့ၤ ဒုးယၤတၢ်အိၣ်သးတဖၣ်မ့ၢ်ဂ့ၤ ကီကီခဲခဲန့ၣ်လီၤ. တနီသရံၣ်ကီၢ်ဆၣ်ပူၤအံၤ ဒူသဝီလၢဟီၣ်ကဝီၤဖဲကီၢ်ဆၣ်ပူၤတဖၣ်စးထီၣ်ဝဲဒၣ်လၢ လါစဲးပထ့ဘၢၣ် 2 သီ 2024 နံၣ်အဆၢကတီၢ်န့ၣ် သုးမီၤစိရိၤ အသုးကျိၤတဖၣ် ဟဲထီၣ်ဃုဂဲၤနုာ်လီၤဝဲနီၤ သုးကျိၤအါဘိအဖီခိၣ်အံၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဂၢၤသးကရၢ KNDO ကမျၢၢ်သုးဒီး PDF တဖၣ်ပာ်ဖှိၣ်သးကိးမုၢ်နံၤဒဲးစ့ၢ်ကီးန့ၣ်လီၤ. ဆၢကတီၢ်ဖဲအပူၤကွံာ်လါတဘ့ၣ်အဆၢကတီၢ်ကပၤခါန့ၣ် သုးမီၤစိရိၤနာ်က့ စးထီၣ်ဟဲတၢၤလီၤဝဲမ့ၣ်ပိၢ် လၢအမ့ၢ်ဝဲဒၣ်မ့ၣ်အူမ့ၣ်ပိၢ် ခီပညီ မံလီၤဘီ အဝဲလၢအအိၣ်ဒီးအဝဲမ့ၣ်အူကဲအီၤဒ်န့ၣ် လၢအတယၢၢ်ဃၢဝဲဒၣ် 250 pound တဖၣ်န့ၣ် စးထီၣ်သူဝဲဒၣ်ဒီးတၢၤလီၤဝဲဒီးကဘီယူၤ ဟဲတၢၤလီၤဝဲဒီးကဘီယူၤအိၣ်ဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ်လၢတနီသရံၣ်ဟီၣ်ကဝီၤပူၤန့ၣ် တၢ်ဘၣ်သဂၢၢ်တၢ်ခးလိာ်သး လၢသုးမီၤစိရိၤအသုးကျိၤတၢ်ဟူးတၢ်ဂဲၤဝဲတလီၤကယၤနီတစဲးဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့လွံၢ် ဒီးပကလဲၤကဒီးဝဲတၢ်ကစီၣ်လၢအံၤတခါန့ၣ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး ပှၤပယီၤဟးတမျးတၢ် ပယီၤသုး ဟးတမျးတၢ်လၢသုးက့နွံပူၤမ့ၢ်နီၤ တၢ်ကဲထီၣ်သးအဃိသတးဒီး ကမျၢၢ်သ့ၣ်တဖၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီနီၤ KNU ကညီဒီကလုာ်စၢဖှိၣ်ကရၢသုးက့နွံ ဖၣ်အၣ်ကီၢ်ရ့ၣ် တန့ဆါကီၢ်ဆၣ်အပူၤနီၤ တၢ်တမျးတၢ်ကဲထီၣ်သးဝံၤအလီၢ်ခံ ကမျၢၢ်လီၢ်ကဝီၤဖိတဖၣ်အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီအဂ့ၢ် တန့ဆါလီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. အပူၤကွံာ်လါစဲးပထ့ဘၢၣ် 8 သီအနံၤ အောင်ဇေယျ စကခ 12 စုဒုၣ်စုတီၤဖီလာ်သုးကျိၤ ပယီၤသုးလၢအစံၣ်ဖျိးတဖၣ်ဖီၣ်တမျးဝဲ လူၢ်ပျဲၢ်လီၢ်ကဝီၤပိာ်မုၣ်တဂၤဖဲ မၠၣ်ပတဲာ်ဒီး ယံၤကွဲတီၤအကျဲအဘၢၣ်စၢၤဒီး ဟံးကွံာ်ဝဲဒၣ်ကမျၢၢ်လီၢ်ကဝီၤပိာ်မုၣ်အံၤအစ့အကလီၢ် 10 တၢ်လီၢ်ဖဲဖဲန့ၣ် ပှၤခးသံစ့ၢ်ကီးပှၤကမျၢၢ်ဖဲန့ၣ်အိၣ်စ့ၢ်ကီးမ့ၢ်နီၤ ဒီးဖဲမဟါန့ၣ် ပှၤဖီၣ်စ့ၢ်ကီးဖိသၣ်မုၣ် 13 နံၣ်တဂၤန့ၣ် ခဲန့ၣ်တမျးကဒီးတၢ်မ့ၢ် တၢ်ကဲထီၣ်သးဖဲန့ၣ်မ့ၢ်နီၤ ခီပညီလၢသုးက့နွံဒီးသုးက့ဃုအဆၢဟီၣ်ကဝီၤဖဲန့ၣ် အဝဲပှၤတမျးကဒီး ပှၤဟံးဝဲဒၣ်အစ့ကလီၢ် 10 ဒီး လီတဲစိတဖျၢၣ် ခီပညီ phone တဖျၢၣ်မး ဃုဒီးထူခံဘး ပှၤတၢ်ဝဲန့ၣ်ဒုး နဘၣ်ဃုန့ၣ် နကန့ၢ်အီၣ်ထူတဘးတဘးဒီး နအိၣ်လၢန့ၣ်ဒုး ပှၤတဃဲၤညါဒီးဝဲဒီးဝဲမ့ၢ်နီၤ မ့ၢ်ညီတဒူၣ်နကညီမ့ၢ်နီၤ လၢကီတဒူၣ်ဒုး ထူတဘးတဘးကမၤန့ၢ်တနီၤနီၤန့ၣ် လၢအနံၣ်လၢအဆံမးနီၤ ပှ့ၤန့ၢ်အိၣ်လီၤမ့ၢ်နီၤ အဃိန့ၣ် မ့ၢ်တၢ်ကီဖးဒိၣ်န့ၣ်လီၤ. အိၣ်ဝဲအဃိနီၤ တန့ဆါကမျၢၢ်လီၢ်ကဝီၤဖိတဖၣ်ဟးထီၣ်က့ၤလီၤဝဲတဘူၣ်လၢၤဘၣ်ဒီး ကလဲၤက့ၤဖံးမၤတၢ်လၢခုးပူၤဒဲပူၤအဂီၢ်အိၣ်ဝဲဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီအဂ့ၢ်န့ၣ် တန့ဆါလီၢ်ကဝီၤပိာ်မုၣ်တဂၤစံးဝဲဒၣ်န့ၣ်လီၤ. တဲဝဲဒၣ် အဝဲစံးဝဲလၢ အခဲအံၤ အပူၤကွံာ်ပှၤလၢအဖံးမၤတၢ်အိၣ်လၢဒဲ မံလၢဒဲတဖၣ်န့ၣ် မံက့ၤလၢဒဲတဘူၣ်လၢၤဘၣ်. အါတက့ၢ် မုၢ်ဟါလီၤန့ၣ် ဟဲက့ၤမံဝဲလၢဟံၣ်ဃီန့ၣ်လီၤ. ပှၤလၢအမံတ့ၢ်အိၣ်တ့ၢ်က့ၤထဲ ပူၤဂၤပူၤဂၤသ့ၣ်တဖၣ်န့ၣ်လီၤ. အဝဲသ့ၣ်အိၣ်ဒီးအကျိာ်ပနၢ်အဃိ တသ့တဘၣ်ဘၣ် မံခိးကွၢ်ကွံာ်ဝဲတၢ်ဖိတၢ်လံၤဒီး အိၣ်ဝဲလၢတၢ်ပလီၢ်ပဒီ တၢ်သူၣ်ပျံၤသးဖုးအပူၤလီၤ. မ့မ့ၢ်ယၤယအိၣ်တၢ်န့ၣ် တဲဝဲဒၣ် န့ၢ်ဝဲလၢသဝီကပၤတစဲးဖိ ယဖံး ယမံဖဲယဟံၣ်လီၤ. အခဲအံၤ sorry အဝဲအိၣ်လၢသဝီကပၤအဃိန့ၣ် ယဲယမံလၢယဟံၣ်လီၤ. တဲဝဲဒၣ် ခဲအံၤဟးထီၣ်ဟးလီၤတဘူၣ်လၢၤဘၣ်အဃိ ယတဟးကြီဘၣ်, ယအိၣ်ဖဲယဟံၣ်ပူၤထီဘိလီၤ. အဂ့ၢ်စံးဝဲန့ၣ်လီၤ. လၢန့ၣ်အမဲာ်ညါအပူၤကွံာ် လါစဲးပထ့ဘၢၣ် 5 သီအနံၤအပူၤ ပယီၤသုးလၢအစံၣ်ဖျိးတဖၣ်အံၤ ဖီၣ်ဝဲလီၢ်ကဝီၤပိာ်မုၣ် 13 နံၣ်တဂၤဖဲအလဲၤကွၢ်ကျီၢ်အခါအိၣ်စ့ၢ်ကီးဝဲအဃိ တၢ်ကီတခီခါခဲအံၤ ပိာ်မုၣ်တဖၣ်ကိးနံၤဒဲးအိၣ်ဝဲဒီးတၢ်သူၣ်ကိၢ်သးဂီၤလၢ အဖိတဖၣ်အဂီၢ်အသိး ဟီၣ်ကဝီၤပူၤပိာ်မုၣ်တဖၣ်လဲၤက့ၤဖံးမၤက့ၤတၢ်တဘူၣ်လၢၤဘၣ် အမဲာ်ညါ ပိာ်ခွါလၢအလဲၤက့ၤဖံးမၤတၢ်တဖၣ်ဒၣ်လဲာ် ဘၣ်ပျံၤဘၣ်ဖုးဝဲတၢ်ဂ့ၢ် တန့ဆါဟီၣ်ကဝီၤပိာ်မုၣ်အံၤစံးဝဲ စံးအါထီၣ်ဝဲဒၣ်ဒ်အံၤန့ၣ်လီၤ. တကတီၢ်ဃီ အောင်ဇေယျသုးလၢအစံၣ်ဖျိးထီၣ်တဖၣ်အံၤ အပူၤကွံာ်လါစဲးပထ့ဘၢၣ် 5 သီနံၤအပူၤ ပိာ်မုၣ်ဖိ 13 နံၣ်တဂၤန့ၣ် ဖီၣ်ဝဲဒၣ်ဝံၤ ဟးအိၣ်ဝဲလၢပှၢ်ပူၤ လဲၤဝဲလၢကမျၢၢ်ဖံးအီၣ်မၤအီၣ်အလီၢ်အဒဲတဖၣ်အပူၤဒီး ဃ့အီၣ်တၢ်အိၣ်ဝဲအသိး မၤပျံၤမၤဖုးဝဲကမျၢၢ်လီၢ်ကဝီၤတဖၣ်အိၣ်ဝဲဒၣ်အဂ့ၢ် သ့ၣ်ညါဘၣ်လီၢ်ကဝီၤတဖၣ် ဖိတဖၣ်စံးဝဲလီၤ. ပှၤလၢစံၣ်ဖျိးတဖၣ်အံၤမ့ၢ်နီၤ တကးဒံးဘၣ် ခီဖျိပယီၤသုးစံၣ်ဖျိးတဖၣ်အံၤ နုာ်လီၤဝဲလၢကမျၢၢ်အိၣ်ဆိးဟီၣ်ကဝီၤပူၤဒီး မၤကမၣ်ဝဲ ပှၤဟီၣ်ခိၣ်ဖိခွဲးယာ်လၢကမျၢၢ်လီၢ်ကဝီၤတဖၣ်အဖီခိၣ်အိၣ်ဝဲအဃိ လၢတၢ်ကဟံးထီၣ်ဖီၣ်ထီၣ်အဝဲသ့ၣ်အရ့အဂီၢ် တကီၢ်ခါခဲအံၤ ဟီၣ်ကဝီၤပှၤဘၣ်မူဘၣ်ဒါဒီး သုးမုၢ်ဒိၣ်တဖၣ်ပာ်ဖှိၣ်သးလူၤဖီၣ်အဝဲသ့ၣ်အိၣ်ဝဲဘၣ်ဆၣ် တုၤလၢခဲအံၤတၢ်ဖီၣ်ဝဲ ပှၤသ့ၣ်တဖၣ်တချုးဒံးဘၣ်အဂ့ၢ် တန့ဆါ ကီၢ်ဆၣ်ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒ်န့ၣ်အသိး ခီဖျိတၢ်ဖီၣ်ဝဲသုးကီၣ်ကးတဖၣ်အံၤတန့ၢ်ဒံးဘၣ်အဃိ ဒ်သိးတၢ်ဘၣ်ဒိဘၣ်ထံးတၢ်ဂ့ၢ်ကီတဖၣ်သုတအိၣ်ထီၣ်တဂ့ၤအဂီၢ် တကီၢ်ခါခဲအံၤ လၢနီၢ်တဂၤတၢ်ဘံၣ်တၢ်ဘၢအဖီခိၣ် လီၢ်ကဝီၤဖိတဖၣ် ကအိၣ်လၢတၢ်ပလီၢ်ပဒီသးအပူၤဒီး လူၤပိာ်မၤထွဲဘၣ်ပှၤဘၣ်မူဘၣ်ဒါတဖၣ် အတၢ်ကလုၢ်အဂ့ၢ် ကီၢ်ဆၣ်ပှၤဘၣ်မူဘၣ်ဒါတဖၣ် ဟ့ၣ်ပလီၢ်ဝဲကမျၢၢ်လီၢ်ကဝီၤတဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်န့ၣ်မ့ၢ်ယံၤနီၤ, တၢ်ခဲတၢ်ဖးနးညါနီၤ, ပမ့ၢ်တဲတၢ်ကတိၤလၢနသူၣ်ဘု ပှၤသူၣ်ဘုခဲသုကထံၣ်လီၤမးနီၤ, ပှၤအိၣ်လၢကီၢ်ပူၤတပၤဒီး ဘုလီၤထွံနၢ်လီၤထွံနီၤ, ဘၣ်ကူးအခါတနီၤ ဘၣ်ကူးလံ ကူးတသ့ဘၣ်ဒီး ဘုဝဲဒီးမံတဂ့ၤဒံးဘၣ်, ဘုဝဲဒီးမံပှၢ်တဂ့ၤဒံးဘၣ်ဒီး ဃ့တဂ့ၤဒံးဘၣ်ဒီး ထံၣ်လံဘၣ်ဒီးတသ့ဘၣ် ဘၣ်ဘၣ်ကူးအိၣ်ယံၤ. ဒီးလၢန့ၣ် နအိၣ်လၢဟံၣ်သ့တနံၤကျၢၤသ့တနံၤကျၢၤန့ၣ် နကလုၢ်အီၣ်သးသမူတမ့ၢ်ဒ်သိးလၢကီၢ်ချၢဘၣ်မးနီၤ. ကီၢ်ချၢန့ၣ် တၢ်မၤတအိၣ်ဘၣ် နတီၢ် food stamp ဝဲဒုးအီၣ်နၤအိၣ်သ့မးနီၤ. ခီပညီ အဝဲသ့ဒံး လၢဒဲကဝီၤပူၤန့ၣ် နတအိၣ်ဘၣ်နာ်က့ နစက့န့ၣ်န့ၣ်ဒံး, နအိၣ်လၢကစၢ်ကီၢ်ပူၤကန့ၣ် နဖံးအီၣ်မၤအီၣ်တနံၤဂီၢ်တနံၤဂီၢ်န့ၣ် လၢမူခိၣ်ကလံၤသီၣ်ဂီၤ ဒီးဒုးယၤဒီးတၢ်မၤသးခဲ တၢ်ကဲထီၣ်သးကလုာ်ကလုာ်အဖီခိၣ်န့ၣ် သးသမူတနံၤဂီၢ်တနံၤဂီၢ်တၢ်လုၢ်အီၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ်တခါညါမးနီၤ. ပှၤလၢအအိၣ်ဘၣ်လၢဒူသဝီဒီး ဒိၣ်ထီၣ်ဘၣ်သ့ၣ်တဖၣ်န့ၣ် အါတက့ၢ်လၢကလဲၤခီဖျိဘၣ်လီၤမးနီၤ. တၢ်သ့ၣ်တဖၣ်ကသ့ၣ်ညါထွဲဝဲလီၤ. အဝဲ တၢ်သ့ၣ်တဖၣ်န့ၣ်ဒုး ပတဆၢမုၢ်လၢ်လၢကအိၣ်လၢပပှၤကလုာ်အကျါဘၣ်. သနာ်က့ ဟီၣ်ခိၣ်ချၢအံၤန့ၣ် တဲတသ့ဘၣ် တၢ်လၢကမၤအသးမးနီၤ. ထံကီၢ်လၢအဒိၣ်ထီၣ်လဲၤထီၣ်လဲၤထီထဲလဲၣ်ထဲလဲၣ် ဘၣ်ဆၣ်သနာ်က့ ဘၣ်ကွၢ်ဆၢၣ်မဲာ်က့ၤဒီးတၢ်ဖီၣ်လီၤယၤလီၤတုၤန့ၣ် အိၣ်ဒီဒူၣ်စ့ၢ်ကီးလီၤမးနီၤ. အဃိသတးဒီးတၢ်အိၣ်သးခဲအံၤ လၢပမ့ၢ်က့ၤကွၢ်အံၤန့ၣ် လၢပပှၤကလုာ်အကျါနာ်က့န့ၣ် ကျဲဘိဘိကလုာ်လုာ် တၢ်အိၣ်သး ခီဖျိလၢတၢ်အိၣ်သးတကပၤန့ၣ် လၢမီၤစိရိၤတဖုအံၤမးနီၤ. မီၤစိရိၤတဖုအံၤအတၢ်ဖံးတၢ်မၤအဃိဒီးတၢ်ကဲထီၣ်သးလီၤ. အဃိန့ၣ် ပမ့ၢ်က့ၤကွၢ်ဒၣ်လၢပပှၤကလုာ်ပသုးမုၢ်သံၣ်ဘိ လီၤဆီဒၣ်တၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးဂၢၤသးသုးမုၢ်ဒိၣ်သ့ၣ်တဖၣ် ဒီး PDF သ့ၣ်တဖၣ်န့ၣ် တၢ်ဟ့ၣ်လီၤသးလၢကီၢ်ရ့ၣ်ကီၢ်ဆၣ်ဟီၣ်ကဝီၤသ့ၣ်တဖၣ်န့ၣ် တလိၣ်ပတဲလၢအဂ့ၢ်လၢၤဘၣ်မးနီၤ. လုၢ်ထီၣ်သးသမူ လၢတၢ်သၢနံၣ်လၢတၢ်ဒုးက့ၤကဲထီၣ်ကဒါဒိၣ်ဒိၣ်မုၢ်မုၢ်ဖဲမီၤစိရိၤဟံးထီၣ်တၢ်စိတၢ်ကမီၤအံၤန့ၣ် သးသမူသ့ၣ်တဖၣ်န့ၣ် လဲၤသးဖးအါညါမးနီၤ. အဃိတၢ်န့ၣ် အဝဲဒီးတၢ်ကရၢကရိလၢအဂၤနာ်က့တဆံးတက့ၢ်အိၣ်စ့ၢ်ကီးလီၤမးနီၤ. သနာ်က့ဒီး တၢ်အိၣ်သးလၢကမျၢၢ်ထံဖိကီၢ်ဖိသ့ၣ်တဖၣ်စ့ၢ်ကီးလၢကဘၣ်ကွၢ်ဆၢၣ်မဲာ်ဝဲဒီးမ့ၢ်ဒၣ်တၢ်လၢလဲၤခီဖျိတ့ၢ်အသး လၢအနံၣ်တဖၣ်နံၣ်အစိၤတဖၣ်အစိၤနီၤ လၢပပှၤကညီတကလုာ်အတၢ်အိၣ်မူအဖီခိၣ်န့ၣ် တုၤလၢခဲခဲအံၤဒၣ်လဲာ်န့ၣ် အဝဲတမ့ၢ်တၢ်လၢအသီဘၣ် မ့ၢ်တၢ်လၢအလီၢ်လံၤသ့ၣ်တဖၣ်လၢ လဲၤတရံးအသးထီဘိအိၣ်ဒံးဝဲန့ၣ်လီၤနီၤ. ဒ်လဲၣ်ဒ်လဲၣ်ဒီး ပကကွၢ်လၢတၢ်အိၣ်သးခါဆူညါလၢပကညီတကပၤ တၢ်အိၣ်သးခါဆူညါ တၢ်ဂ့ၢ်တၢ်ကျိၤတၢ်ကစီၣ်လၢဟီၣ်ကဝီၤတၢ်အိၣ်သးသ့ၣ်တဖၣ် အခဲအံၤဒုး လၢဘၣ်ဃးလၢတၢ်သူၣ်အီၣ်ဖျးအီၣ်တကပၤနာ်က့သ့ၣ်န့ၣ် တၢ်ဘၣ်ကွၢ်ဆၢၣ်မဲာ်ထံဒိၣ်ခိၣ်ယွၤဒ်သုထံၣ်ဘၣ်လီၤ. လၢပှၤလၢအအိၣ်လၢ အဝဲလီၤဆီဒၣ်တၢ် လၢသုးက့တၢဟီၣ်ကဝီၤမ့ၢ်ဂ့ၤ သုးက့ခံ လၢဟီၣ်ကဝီၤတကပၤမ့ၢ်ဂ့ၤ လၢဒ်သိးလၢပတဲဒိ ထီတထူကီၢ်ဆၣ်မ့ၢ်ဂ့ၤ သုးက့သၢတကပၤမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤဒုး သုကထံၣ်ဘၣ်လီၤနီၤ. မူခိၣ်ကလံၤသီၣ်ဝဲတၢ်အိၣ်သးမၤသးဒ်လဲၣ် အဝဲန့ၣ်ဒုး လၢကီၢ်ပယီၤတကပၤဒုးကနးဝဲတစဲး ဘၣ်မနုၤဃိ တၢ်ဒုးတၢ်ယၤတခီခီ တၢ်ကဲထီၣ်သးတခီ မ့ၢ်လၢယိၤကီၢ်တကပၤဒုး တဘၣ်နီတမံၤ ယိၤကီၢ်တကပၤဒုးန့ၣ် တၢ်ဒုးတၢ်ယၤတအိၣ်ဘၣ်ယါန့ၣ် အသ့ၣ်ပဒိၣ်ပပှၢ်ဒုးမၤစၢၤပယီၤအဝဲသ့ၣ် ဒီးလဲၤမၤဒဲးဒုးအီၣ်ဒုးအီအဝဲသ့ၣ်န့ၣ် ကိညၢ်ဒိတစဲးဒံးမးနီၤ. တၢ်နာ်က့တၢ်နးတၢ်နးလၢကီၢ်ပူၤတကပၤမးနီၤ. ဒီးလၢနပၤန့ၣ် နတၢ်မ့ၢ်ရှူ နတၢ်မ့ၢ်လီၤမၢ်ခဲလၢာ်န့ၣ် အဝဲတၢ်ခဲလၢာ်န့ၣ် အတအိၣ်ဒီးအံၣ်စရ့လးဘၣ် နအိၣ်လၢဒူသဝီဒီး နမတဂၤမးတဟဲမၤန့ၢ်နၤလၢၤဘၣ်နီၤ. နကစၢ်ဘၣ်က့ၤစးထီၣ်အံၤလၢခီၣ်ထံးခဲလၢာ်လီၤ. တၢ်လၢဟးဂီၤမ့ၢ်ဂ့ၤ, ဟံၣ်လၢပှၤဒွဲၣ်မ့ၢ်ဂ့ၤ, ဟံၣ်လၢထံလုၢ်ဘၢမ့ၢ်ဂ့ၤ, နကစၢ်ဘၣ်က့ၤမၤလၢခီၣ်ထံးခဲလၢာ်လီၤ. မ့မ့ၢ်လၢနအိၣ်လၢထံဒိၣ်ကီၢ်လၢလၢလၢအီၤဒုန့ၣ် နအိၣ်ဒီးအံၣ်စရ့လး နအိၣ်ဒီးမတၤလဲၣ် တၢ်မ့ၢ်ကဲထီၣ်သးတမံၤမံၤ ဘၣ်ထံးဘၣ်တၢ်မတၤန့ၣ် ပှၤက့ၤလီၤက့ၤနၤသ့ဒံးမးနီၤ. လၢန့ၣ်အီၤဒု တအိၣ်ဘၣ်အဃိန့ၣ် မ့ၢ်တၢ်တခါလၢတၢ်ကီတၢ်ခဲ အဃိတၢ်န့ၣ် ပကထြိၣ်သတြီၤပသးဒီး ပအိၣ်လၢအံၤဒီး ပအိၣ်လၢလၢန့ၣ် အတသ့ဒံးဘၣ်. ဘၣ်မနုၤအဃိလဲၣ် သနာ်က့တၢ်သ့ၣ်တဖၣ်လၢပလဲၤပူၤကွံာ်လၢညါန့ၣ် ပတဘၣ်နၢ်ပၢၢ်ထွဲမးနီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. အဃိန့ၣ် ဟါနၤလၢအဂ့ၤ ကိးဒံကိးဂၤ ကိးဒံကိးဒဲးတက့ၢ်. ယွၤပာ်ကဲဘၣ်သုဂၤ တၢ်ဘျုး.